လံာ်ထါစံးထီၣ်ပတြၢၤအလီၢ်ခံ, ပၢ်သခးအထးဂၤအလီၢ်ခံဖဲန့ၣ်လီၤ. တနံၤညါအံၤ ဖဲနဆူယွၤအတၢ်လုၢ်အပူၤ ပနၢ်ဟူဘၣ်ကစၢ်ယွၤအကလုၢ်ကထါမူကီၢ်, လၢလံာ်စီဆှံအလီၢ်လံာ်ပူၤမ့ၢ်ဂ့ၤ, လၢလံာ်ပရၢအပူၤမ့ၢ်ဂ့ၤ, ပနၢ်ဟူဘၣ်လီၤ. စီဆှံ, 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 တၢ်သုးမုၢ်ဂီၢ်မုၢ်အကစၢ်ယွၤ, စီဆှံ, စီဆှံ, စီဆှံ သၢထံၣ်, အဲၣ်ဒိးပာ်ဖျါထီၣ်ဝဲဒၣ် ပၢ်, ဒီးဖိခွါ, ဒီးသးစီဆှံ. ပၢ်ကစၢ်န့ၣ်စီဆှံဝဲ, ဖိခွါယွၤစီဆှံဝဲ, ဒီးသးစီဆှံန့ၣ် စီဆှံဝဲလီၤ. စီဆှံဝဲလီၤ. ပကကွၢ်လၢ ဘၣ်ဃးဒီးယွၤသၢဂၤတဂၤဃီန့ၣ် ဒ်သိးပကနၢ်ပၢၢ်အီၤလီၤတံၢ်လီၤဆဲးန့ၣ်, ပမ့ၢ်က့ၤဖးခဲကီး Share the Nation အတၢ်စူၢ်တၢ်နာ်န့ၣ် ပကနၢ်ပၢၢ်အါထီၣ်လီၤ. ပကမၤလိလၢလံာ်စီဆှံအလီၢ်လံၤပူၤ, လံာ်စီဆှံအလီၢ်လံၤပူၤန့ၣ်, ယဲၢ်မိၤၡ့အဆၢဒိၣ် 6 အဆၢဖိ 4 န့ၣ်, ကစၢ်ယွၤစံးဘၣ်စီၤမိၤၡ့, စီၤမိၤၡ့စံးဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒိကနၣ်တက့ၢ် အံၣ်စရ့လးဖိဧၢ, ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ယဲၢ်မိၤၡ့အဆၢဒိၣ် 6 အဆၢဖိ 4 န့ၣ်, အံၣ်စရ့လးဧၢ, ဒိကနၣ်တက့ၢ်, ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ဘၣ်မနုၤလၢဘၣ်ပာ်ဖျါထီၣ်ဒ်အံၤလဲၣ်. ယွၤန့ၣ်အိၣ်ထဲတဂၤန့ၣ်ဝံၤလီၤ. ယွၤပကစၢ်န့ၣ် အိၣ်ထဲမ့ၢ်ယွၤတဂၤဃီလီၤ. အဲၣ်ဒိးပာ်ဖျါထီၣ်ပၢ်ကစၢ် ဖိကစၢ် သးစီဆှံကစၢ်. ဒီးတၢမိၤၡ့အဆၢဒိၣ် ပကကွၢ်ဆိကမိၣ်တၢ်ဂ့ၢ်သၢထံၣ်ဖိလီၤ. လၢလံာ်စီဆှံအလီၢ်လံၤပူၤ ဘၣ်ဃးဒီး Trinity ယွၤ. တၢမိၤၡ့အဆၢဒိၣ် 1 အဆၢဖိ 26 န့ၣ်, ဖဲကစၢ်ယွၤတ့လီၤဝဲယွၤတၢ်ဘၣ်တ့ မူခိၣ်ဟီၣ်ခိၣ် တ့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 လီၤဝံၤန့ၣ် အိၣ်တ့ၢ်ဒၣ် ကဘၣ်တ့လီၤပှၤကညီ. နမ့ၢ်ဖးကွၢ် တၢမိၤၡ့အဆၢဒိၣ် 1 အဆၢဖိ 26 န့ၣ်, ကဲ, ပကတ့, တဲဝဲဒၣ်ပၢၢ်, ပကတ့ဝဲဒၣ်ပှၤကညီ, ပကတ့အီၤဒ်ပက့ၢ်ပဂီၤအသိး, ပကတ့အီၤဒ်ပက့ၢ်ပဂီၤအသိးလီၤ. ပၢၢ်စံးဒၣ်န့ၣ်မ့ၢ်ဒၣ် ယွၤသၢဂၤတဂၤဃီလီၤ. မ့မ့ၢ်တဂၤထဲတဂၤန့ၣ် ယဲၢ်, အခဲအံၤခီဖျိသူဝဲတၢ်ကတိၤလၢ ပၢၢ်. ဒီးခံထံၣ်တထံၣ်န့ၣ် တၢမိၤၡ့အဆၢဒိၣ် 11 အဆၢဖိ 7 လၢဘ့းသ့လးန့ၣ် ပသ့ၣ်ညါလီၤ. ဖဲန့ၣ်အခါန့ၣ် ပှၤဟီၣ်ခိၣ်ဖိန့ၣ် တဲဝဲဒၣ် ကတိၤတၢ် တၢ်ကတိၤတကလုာ်လီၤ. တကလုာ်လီၤ. အဂၤတအိၣ်နီတမံၤဘၣ်. အကူၣ်ထီၣ်တၢ်န့ၣ် မၤဒီးအုၣ်ခဲ သူၣ်ထီၣ်ဝဲကဘီဒီးတၢၣ်ထီၣ်ဘးလၢမူခိၣ်န့ၣ် ကလဲၤလီၤဆူကစၢ်ယွၤအအိၣ်, တဲသကိးန့ၣ်ဂ့ၤဒိၣ်မး, ကူၣ်ဒၣ် ဒ်သိးကလဲၤထီၣ်ဆူယွၤ, တဲဝဲဒၣ်. အဃိကစၢ်ယွၤအတၢ်ကတိၤအိၣ်စ့ၢ်ကီးလီၤ. တဲဝဲဒၣ်, ဟဲမၢ်, ဟဲမၢ်, ပကလဲၤလီၤသကိး. ကစၢ်ယွၤတဲဝဲဒၣ် ဟဲမၢ်, ပကလဲၤသကိး. ကစၢ်ယွၤတဲဝဲဒၣ် ဟဲမၢ်, ပကလဲၤသကိးစံးဒၣ်န့ၣ် ပာ်ဖျါထီၣ်စ့ၢ်ကီး ယွၤသၢဂၤတဂၤဃီ, ပကလဲၤလီၤ. ဒီးကစၢ်ယွၤဟဲလီၤဒီး မၤလီၤပြံလီၤပြါက့ၤခီဖျိလၢအကလုၢ် အအံၤတဂၤတဲတမံၤ, လၢအံၤတဂၤတဲတမံၤ, လၢအံၤတဂၤတဲတမံၤ, နၤတဲတမံၤ, ယၤတဲတမံၤ, တဂၤဒီးတဂၤတနၢ်ပၢၢ်လိာ်အကျိာ်လၢၤဘၣ်. နကကူၣ်ထီၣ်ဖးလီၤတၢ်လၢနကဖံးမၤတၢ်ဆူမဲာ်ညါအဂီၢ်န့ၣ် တၢ်ဖံးတၢ်မၤကဲထီၣ်သ့လၢၤဘၣ်. လၢတၢ်ကတိၤတဂၤဒီးတဂၤတနၢ်ပၢၢ်လိာ်အကျိာ်အဃိဒီး တၢ်ဖံးတၢ်မၤဟးဂူာ်ဟးဂီၤဝဲ. ဒီးသၢထံၣ်တထံၣ်န့ၣ် ဝံယၡါယၤအဆၢဒိၣ် 48 အဆၢဖိ 16 န့ၣ် ဝံယၡါယၤပာ်ဖျါထီၣ်ဝဲဒၣ် မ့ၤၡံယၤကဟဲအိၣ်ဖျဲၣ်ထီၣ်မ့ၢ်နီၤ, ကစၢ်ယ့ၣ်ၡူးခရံာ်ကဟဲလီၤအိၣ်ဖျဲၣ်ထီၣ်, တဲဝဲဒၣ်, ယွၤမၢလီၤယၤ ဒီးအသးလီၤ. အသး, သးစီဆှံမ့ၢ်, အခီပညီကစၢ်ခရံာ်, ယွၤမၢလီၤကစၢ်ယ့ၣ်ၡူးခရံာ် ဃုာ်ဒီးသးစီဆှံ, ဃုာ်ဒီးအသးလီၤ. အဝဲလၢလံာ်စီဆှံအလီၢ်လံၤပူၤန့ၣ် ပထံၣ်ဘၣ်လၢ Trinity ယွၤ အခီပညီန့ၣ် ဖိခွါယွၤ သးစီဆှံယွၤ လၢထံလၢသီန့ၣ် အိၣ်ပာ်စ စၢၤဝဲဒၣ်န့ၣ်လီၤ. ဒီးလၢလံာ်စီဆှံအလီၢ်လံၤအသီပူၤ, မၢ်ကူးအဆၢဒိၣ် 12 အဆၢဖိ 27 န့ၣ်, ကစၢ်ခရံာ်တဲစ့ၢ်ကီးလီၤ. ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ဒ်မုၢ်ကီၢ်လံာ်စီဆှံအလီၢ်လံၤပှဲၤအသိးလီၤ. ကစၢ်ခရံာ်တဲဝဲဒၣ်, ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ဒိကနၣ်တက့ၢ် အံၣ်စရ့လးဧၢ, ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ပကကွၢ်တၢ်တထံၣ်န့ၣ် နီၢ်မၤရံဒၢထီၣ်အခါန့ၣ်, ဖဲနီၢ်မၤရံဒၢထီၣ်အခါန့ၣ် ယွၤမၢလီၤ ပကစၢ်ယ့ၣ်ၡူးခရံာ်ကဘၣ်ဟဲလီၤအုၣ်က့ၤခီၣ်က့ၤပှၤဟီၣ်ခိၣ်ဖိန့ၣ် ဘၣ်ဟဲဒၢထီၣ်. ဘၣ်ဆၣ်ဒီးဒၢထီၣ်န့ၣ် တမ့ၢ်လၢပှၤဟီၣ်ခိၣ်ဖိအဖံးအညၣ်ဘၣ်, ဒၢထီၣ်လၢသးစီဆှံနတံၢ်ဧါ. ယွၤမၢလီၤဖိခွါ, ဖိခွါဟဲဒၢထီၣ်လၢသးစီဆှံ, ပၢ်ဒီးဖိဒီးသးစီဆှံ တမံၤဃီလီၤ. ဒီးမးသဲအဆၢဒိၣ် 3 အဆၢဖိ 16, 17 န့ၣ် ပကထံၣ်ဘၣ်စ့ၢ်ကီး ဆူမဲာ်ညါတတီၤ လၢပကစၢ်ယ့ၣ်ၡူးခရံာ်ဖဲအဒိၣ်ဘၣ်ပတံၣ်စၣ်အသးအခါ, ကစၢ်ခရံာ်ဒိၣ်ဘၣ်ပတံၣ်စၣ်အသးအခါဝံၤန့ၣ် မတၤဒုဟဲလီၤလၢအလိၤလဲၣ်. ဟဲလီၤဒ်သိးမတၤလဲၣ်, ထိၣ်လွံၢ်ဟဲလီၤစိာ်လီၤလၢအလိၤ, ဝံၤဒီးတၢ်ကလုၢ်သီၣ်လၢမူခိၣ်ဒ်လဲၣ်. အဝဲအံၤမ့ၢ်ယဖိခွါလၢယအဲၣ်အီၤလီၤ. ဘၣ်ယသးလၢအီၤ, ဘၣ်ယသးလၢအီၤလီၤ. အဝဲအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ပထံၣ်ဘၣ် ယွၤသၢဂၤတဂၤဃီန့ၣ် တၢ်ပာ်ဖှိၣ်ထီၣ်သး, ကစၢ်ခရံာ်ဒိၣ်ဘၣ်ပတံၣ်စၣ်အသး, သးစီဆှံဟဲလီၤလၢအလိၤ, တၢ်ကလုၢ်သီၣ်လီၤလၢမူခိၣ်, ယဖိခွါလၢယအဲၣ်, ဘၣ်ယသးလၢအီၤလီၤ. ဒီးမးသဲအဆၢဒိၣ် 28 အဆၢဖိ 19 န့ၣ် လၢခံကတၢၢ် ပကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, လဲၤဆူဟီၣ်ခိၣ်ချၢဒီဘ့ၣ်ညါဒီး မၤမတၤလဲၣ်, ဘၣ်ပတံၣ်စၣ်, ပှၤလၢအစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် ဘၣ်ပတံၣ်စၣ်အီၤလၢပၢ်ဒီးဖိခွါဒီးသးစီဆှံအမံၤ. နဒိၣ်ဘၣ်ပတံၣ်စၣ်ထဲပၢ်ကစၢ်အမံၤ တလၢပှဲၤဘၣ်, ဖိခွါယွၤအမံၤ တလၢပှဲၤဘၣ်, သးစီဆှံယွၤအမံၤ တလၢပှဲၤ, သၢဂၤတဂၤဃီအမံၤ နကဘၣ်လဲၤဒီးဒိၣ်ဘၣ်ပတံၣ်စၣ်အီၤ. စီၤပီလူးကွဲးလံာ်တဘ့ၣ်လၢ်လၢ်န့ၣ် လၢအကတၢၢ်န့ၣ် အဝဲဆၢဂ့ၤဆၢဝါဝဲဒၣ် ပှၤစူၢ်က့ၤနာ်က့ၤတၢ်ဖိ တၢ်အိၣ်ဖှိၣ်ဖိသ့ၣ်တဖၣ်လၢ မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ် ဒီးယွၤအတၢ်အဲၣ်တၢ်ကွံ ဒီးသးစီဆှံအတၢ်ရ့လိာ်န့ၣ် မ်အအိၣ်ဒီးသုတက့ၢ်. အၤမ့ၣ်. အဝဲမ့ၢ်ဒၣ်တၢ်ဟ့ၣ်ဂံၢ်ဘါဝဲန့ၣ်လီၤ. ခဲကီးပမ့ၢ်ဖးလၢ ရှဲအသန့ရှဲအတၢ်စူၢ်တၢ်နာ်န့ၣ် ပကနၢ်ပၢၢ်အါထီၣ်န့ၣ်လီၤ. တထံၣ်ဒံးဧါ, ကဘျံးဘၣ် ဖဲလဲၣ်, 342.